ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီးနၢၤဒုၣ်နၢၤဒါန့ၣ်တက့ၢ်. ပဝဲမ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. တနံၤညါန့ၣ်မ့ၢ်ဝဲဒၣ် 16သီ 11လါဘဲ 2021နံၣ်, ဒီးယဟဲဟံးန့ၢ်တဲဒၣ် ပ KNU အတၢ်ကစီၣ်လၢအဝဲကွဲးပာ်လီၤဝဲဒၣ်န့ၣ်လီၤ. အဝဲကွဲးပာ်လီၤဝဲဒၣ်ဖဲ 2021နံၣ် 11လါဘဲ 15သီအနံၤ ဖဲမဟါတနံၤန့ၣ်လီၤ. ဒီးတၢ်ကစီၣ်အခိၣ်တီန့ၣ် အဝဲကွဲးလီၤဝဲဒၣ်ဒ်လီၤ. လါနိၣ်ဝ့ဘၢၣ်1သီ တုၤလၢ 11သီ ကတီၢ်ပူၤသုးမီၤစိရိၤအသုး သုးခိးကီၢ်ဆၢအသုး တၢ်မၤထီဒါ ဟီၣ်ခိၣ်ဖိခွဲးယာ်ဒီး တၢ်ဒုးကစီၣ် KNU လီၢ်ခၢၣ်သး 15သီ 11လါဘဲ 2021နံၣ် ဒီးမ့မ့ၢ်လၢတၢ်ကစီၣ်အလၢအပှဲၤတခီန့ၣ် အဝဲကွဲးပာ်လီၤဝဲဒၣ်ဒ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူသတူၢ် သုးက့တၢ, ကီၢ်ရ့ၣ်တီအူ သုးက့ခံ, မုၢ်တြီၢ်ကီၢ်ရ့ၣ် သုးက့ယဲၢ်ဟီၣ်ကဝီၤပူၤ သုးမီၤစိရိၤအသုးဒီး သုးခိးကီၢ်ဆၢအသုးသ့ၣ်တဖၣ်န့ၣ် ဟူးဂဲၤဝဲဒၣ် ဒုးယၤက့ၤဝီအတၢ်ရဲၣ်တၢ်ကျဲၤဒီး လီၢ်ကဝီၤတၢ်ဒိၣ်စိတကးဘၣ် မၤဘၣ်ဒိဃုာ်စ့ၢ်ကီးဝဲဒၣ် ဟီၣ်ခိၣ်ဖိခွဲးယာ် တၢ်မၤသ့ၣ်တဖၣ်န့ၣ်လီၤ. ဒီးဖဲ5သီ 11လါဘဲ 2021နံၣ် KNU ဖးအၣ်ကီၢ်ဆၣ်အဟီၣ်ကဝီၤပူၤ သုးမီၤစိရိၤအသုးလၢအမ့ၢ်ဝဲဒၣ် ခမရ 409 အဝဲပာ်ဖှိၣ်ထီၣ်အသးဒီးသုးခိးကီၢ်ဆၢလၢအမ့ၢ်ဝဲဒၣ် BGF သုးရ့ၣ်1014အသုးသ့ၣ်တဖၣ်ဒီး ဟဲထီၣ်ဝဲဒၣ်ဆူ မဲၢ်ပူးသဝီဃၢၤဒီး အဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်ဆူ မဲၢ်ပူးသဝီပူၤဒီး လီၤဘၣ်ဝဲဒၣ် စီၤဆံးဝ့အဟံၣ်ဒီး စီၤဆံးဝ့အဟံၣ်ခိၣ်န့ၣ် လီၤပှီၢ်ကွံာ်ဝဲဒၣ်တကပၤန့ၣ်လီၤ. ဒီးမၤကဒီးဖဲ6သီ 11လါဘဲ 2021နံၣ် KNU ဖးအၣ်ကီၢ်ဆၣ် အဟီၣ်ကဝီၤပူၤန့ၣ် သုးမီၤစိရိၤအထံသုး အိၣ်ဖဲဃိလိာ်ကျိတိၤဆၢလၣ်တဖၣ် အဝဲသ့ၣ်န့ၣ် ဟဲထီၣ်ဒီးကဘီဒုးသုး ဆူတၢ်လီၢ်လၢအမ့ၢ်ဝဲဒၣ်မဲၢ်တရီလ့ဒီး အဝဲသ့ၣ်န့ၣ် ခးနါစိၤဝဲဒၣ်ကျိဖးဒိၣ်န့ၣ် အိၣ်ဝဲဒၣ်အထံၣ်30အဃိသတးဒီး ကမျၢၢ်လၢအအိၣ်ဘူးဒီး မဲၢ်တရီလ့တၢ်လီၢ်သ့ၣ်တဖၣ်န့ၣ် ဘၣ်ပျံၤဘၣ်ဖုးတၢ်ဒိၣ်မးန့ၣ်လီၤ. ဒီးမၤကဒီးဖဲ6သီ 11လါဘဲ 2021နံၣ်န့ၣ် KNU ဘံလ့ကီၢ်ဆၣ် အဟီၣ်ကဝီၤပူၤန့ၣ် သုးမီၤစိရိၤအသုး နီၣ်ဂံၢ်လၢအမ့ၢ်ဝဲဒၣ်314န့ၣ် အဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်ဆူ ကၠးတရီသဝီပူၤဒီး ဘၣ်ဟးဂီၤကွံာ်ဝဲဒၣ် ကၠးတရီသဝီဖိလၢအမ့ၢ်ဝဲဒၣ် တံကူကူၣ် ဒီးနီၢ်တၢ်က့ၤအဟံၣ် ဒီးဟံၣ်တဒီကၠိန့ၣ် ဟးဂီၤကွံာ်ဝဲဒၣ်န့ၣ်လီၤ. ဒီးမၤကဒီးဖဲ 11သီ 11လါဘဲ 2021နံၣ် KNU ဖးအၣ်ကီၢ်ဆၣ် အဟီၣ်ကဝီၤပူၤန့ၣ် သုးခိးကီၢ်ဆၢ သုးရ့ၣ်လၢအမ့ၢ်ဝဲဒၣ်1014 သုးခိၣ်လၢအမ့ၢ်ဝဲဒၣ်တ့ၢ်ဝ့န့ၣ် အဝဲကိးဖှိၣ်ဝဲဒၣ် ထံဖိနဲၣ် လဲၤဃဲးဃီး နိၣ်တရ့ ဒီးကွံတခီ ထံမဲာ်ဘီသဝီသးပှၢ်သ့ၣ်တဖၣ် ဖဲပျီဖိတိၤဃိာ်ခိၣ် တၢ်လီၢ်န့ၣ်ဒီး အဝဲတဲဝဲဒၣ်သဝီသးပှၢ်သ့ၣ်တဖၣ်လၢ သးကဘၣ်ဟဲထီၣ်ဝဲဒၣ်လၢ တၢ်ဘီသုးကလၢၤအပူၤ, ဒီးသးဟဲထီၣ်ဝဲဒၣ်လၢတၢ်ဘီသုးကလၢၤအပူၤန့ၣ် အဝဲတဲဘၣ်ဝဲဒၣ်သဝီသးပှၢ်လၢ မၢဝဲဒၣ် အတဲကျၢၤဝဲဒၣ် သုးက့တၢသုးသ့ၣ်တဖၣ်လၢ တဘၣ်ခးသးဘၣ်နီၤ, ဒီးအဝဲတဲဝဲဒၣ်လၢသုးက့တၢအသုးသ့ၣ်တဖၣ်န့ၣ် မ့ၢ်ခးသးတခီန့ၣ် သးကခးဃုာ်ဒီးသဝီဖိခဲလၢာ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်တီအူသုးက့ခံအဟီၣ်ကဝီၤပူၤန့ၣ် စးထီၣ်လၢလါနိၣ်ဝ့ဘၢၣ်အပူၤဒီး သုးမီၤစိရိၤအသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် မၤဃံးထီၣ်ဝဲဒၣ်တၢ်သမံသမိးတၢ်လဲၤတၢ်က့ၤအကျဲ လၢတီအူဆူ လၢၢ်ဒိၣ်, တီအူဆူချၢၣ်လၣ်, ဒီးတီအူဆူလ့ၣ်သိကျဲသ့ၣ်တဖၣ်န့ၣ်လီၤ. ဒီးကမျၢၢ်လၢအဟးထီၣ်လ့ၢ်လိၤသ့ၣ်တဖၣ်န့ၣ် ပယီၤသုးသုးမီၤစိရိၤအသုးသ့ၣ်တဖၣ်န့ၣ် သမံသမိးဝဲဒၣ်အလီတဲစိ, သမံသမိးဝဲဒၣ်အထၢၣ်, ဒီးမၤနီၣ်မၤဃါဝဲဒီး ဟံးဃာ်စ့ၢ်ကီးဝဲဒၣ်အလီတဲစိအနီၣ်ဂံၢ်န့ၣ်လီၤ. ဒီးသုးမီၤစိရိၤအတၢ်ဟူးတၢ်ဂဲၤဒ်အံၤအဖီခိၣ်န့ၣ် ကဲထီၣ်ဝဲဒၣ် တၢ်မၤတံာ်တာ်ဝဲဒၣ်ကမျၢၢ်ဖိသ့ၣ်တဖၣ်အဂီၢ်န့ၣ်လီၤ. ဝံၤဒီး KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် သုးက့ယဲၢ် ဒွဲၣ်လိာ်ကီၢ်ဆၣ်အဟီၣ်ကဝီၤပူၤန့ၣ် ဖဲ 2သီ 11လါဘဲ 2021နံၣ်န့ၣ် ပယီၤသုးသုးမီၤစိရိၤအသုးလၢအမ့ၢ်ဝဲဒၣ် စကခ 8 စံၣ်ဒုးတီၤအဖီလာ်လၢအမ့ၢ်ဝဲဒၣ် ခမရ 406 အဝဲသ့ၣ်န့ၣ်အိၣ်ဝဲဒၣ်ဖဲ ထွံၣ်သုးအံၤ သီခါဖၠၣ်တဖၣ် ဒီးအဝဲသ့ၣ်န့ၣ် ခးလီၤဝဲဒၣ်ကျိဖးဒိၣ်ယဲၢ်ဖျၢၣ် ဒီးကျိဖိအထံၣ် 100ဘျဲၣ်ဆူ ကမျၢၢ်အတၢ်ဖံးအီၣ်မၤအီၣ်အလီၢ်အကျဲအဃိသတးဒီး ကမျၢၢ်လၢအအိၣ်ဘူးအိၣ်တံၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်ပျံၤဘၣ်ဖုးတၢ် ဒီးဘၣ်ယိၣ်စ့ၢ်ကီးတၢ်လၢအတၢ်အိၣ်မူလၢ အိၣ်ဝဲဒီးတၢ်ဘၣ်ယိၣ်ဘၣ်ဘှီလၢအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် သုးက့ယဲၢ် လၢအမ့ၢ်ဝဲဒၣ်ဒွဲၣ်လိာ်ကီၢ်ဆၣ် ပယီၤသုးအတၢ်မၤပျံၤမၤဖုးဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. ဒီးမၤကဒီးဖဲ9သီ 11လါဘဲ 2021နံၣ် သုးမီၤစိရိၤအသုးလၢအမ့ၢ်ဝဲဒၣ် စကခ 8 စံၣ်ဒုးတီၤအဖီလာ် လၢအမ့ၢ်ဝဲဒၣ် ခမရ 406 အဝဲသ့ၣ်န့ၣ်အိၣ်ဝဲဒၣ်ဖဲ21 ကါကျဲခိၣ်တဖၣ် ဖဲအဝဲသ့ၣ်ဟဲထီၣ်ဝဲဒၣ်ဆူမးထီဒီး ဖဲအဟဲဝဲလၢကျဲအဆၢကတီၢ်န့ၣ် အဝဲသ့ၣ်န့ၣ် ခးနါစိၤဝဲဒၣ်ကျိဖးဒိၣ်န့ၣ် အိၣ်ဝဲဒၣ်အထံၣ်50 ဒီးကျိဖိန့ၣ် ကအိၣ်ဝဲဒၣ်အထံၣ်5000ဘျဲၣ်န့ၣ်လီၤ. ဒီးပယီၤသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ခးဝဲဒၣ် ကျိဖိကျိဖးဒိၣ်လၢကါကျဲကပိာ်ကပၤ လၢကမျၢၢ်ဖိသ့ၣ်တဖၣ်န့ၣ် ဟးထီၣ်က့ၤလီၤအကျဲ ဒီးကမျၢၢ်ဖိသ့ၣ်တဖၣ်န့ၣ် အတၢ်ဖံးအီၣ်မၤအီၣ်အလီၢ်အကျဲန့ၣ်လီၤ. ဒီးကမျၢၢ်ဖိသ့ၣ်တဖၣ်န့ၣ် ကလဲၤဖံးလဲၤမၤအဂီၢ်န့ၣ် ဘၣ်လဲၤဘၣ်က့ၤဝဲဒၣ်လၢ တၢ်ဘၣ်ယိၣ်အပူၤန့ၣ်လီၤ. ခီဖျိလၢပယီၤသုးသ့ၣ်တဖၣ်န့ၣ် ခးနါစိၤဝဲဒၣ်ကျိန့ၣ်လီၤ. ဒီးသုးမီၤစိရိၤအသုးဒီး သုးကိးကီၢ်ဆၢအသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ဟူးဂဲၤဝဲဒၣ်ဒုးယၤဂ့ၢ်ဝီအတၢ်ရဲၣ်တၢ်ကျဲၤအဃိသတးန့ၣ် KNU ကညီဒီကလုာ်စၢဖှိၣ်ကရၢတၢ်ပၢဟီၣ်ကဝီၤပူၤ ဒ်အမ့ၢ်ဝဲဒၣ် ကီၢ်ရ့ၣ်ဒူသတူၢ်သုးက့သၢ, ကီၢ်ရ့ၣ်တီအူသုးက့ခံ, မုၢ်တြီၢ်ကီၢ်ရ့ၣ်သုးက့ယဲၢ်အဟီၣ်ကဝီၤပူၤသ့ၣ်တဖၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, ကညီဒီကလုာ်ဂၢၤသးကရၢဒီး သုးမီၤစိရိၤ သုးကိးကီၢ်ဆၢအသုးသ့ၣ်တဖၣ်အဘၢၣ်စၢၤန့ၣ် တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒီးစးထီၣ်ဖဲလါနိၣ်ဝ့ဘၢၣ်ထီၣ်ဝဲဒၣ်တသီအနံၤ, ဒီးတုၤလီၤဝဲဒၣ်ဖဲ လါနိၣ်ဝ့ဘၢၣ်11သီအနံၤန့ၣ် တၢ်ဒုးကဲထီၣ်ဝဲဒၣ်ခဲလၢာ်န့ၣ် အိၣ်ဝဲဒၣ် 90ဘျီန့ၣ်လီၤ. ဒီးတၢ်ဒုးကဲထီၣ်ဝဲဒၣ်လၢ 90ဘျီအံၤန့ၣ် သုးမီၤစိရိၤအသုးန့ၣ်သံဝဲဒၣ်ခဲလၢာ်န့ၣ် အိၣ်ဝဲဒၣ်85ဂၤ, ဒီးမ့မ့ၢ်လၢအဘၣ်ဒိတခီန့ၣ် အိၣ်ဝဲဒၣ် 61ဂၤန့ၣ်လီၤ. ဒီးလၢအကျါန့ၣ် ပယီၤသုးသုးမီၤစိရိၤအသုးသံအကျါန့ၣ် ပာ်ဃုာ်စ့ၢ်ကီးဒီး သုးခိၣ်စိန့ၣ်တဂၤ, သုးခိၣ်ဖိန့ၣ်တဂၤ, သုးစကီၤဖိန့ၣ်ခံဂၤန့ၣ်လီၤ. ဒီးမ့မ့ၢ်လၢပဝဲဒၣ်ကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢတခီန့ၣ် အဝဲသ့ၣ်န့ၣ် ဘၣ်ဒိဝဲဒၣ် တဂၤန့ၣ်လီၤ. အဝဲမ့ၢ်ဝဲဒၣ်တၢ်ကစီၣ်လၢပ KNU တၢ်ကစီၣ်ကွဲးလီၤဝဲဒၣ်န့ၣ်လီၤ. ဒီးအဝဲကွဲးလီၤဝဲဒၣ်လၢပှၤကညီကျိာ်အဃိသတးဒီး ယဖးအတၢ်ဝံၤဒီး ယဟဲဟံးန့ၢ်တဲတၢ်ဒီး ယဒုးသ့ၣ်ညါစ့ၢ်ကီး ယမူယသကိးလၢ ကကနၢ်ဟူဘၣ်စ့ၢ်ကီးဝဲဒၣ် ပ KNU အတၢ်ကစီၣ်လၢအဝဲကွဲးလီၤဝဲဒၣ်လၢ ပှၤကညီကျိာ်အဃိသတးဒီး အဝဲ တတဲလီၤဝဲဘၣ်အဃိသတးဒီး ယဟဲဟံးန့ၢ်တဲအတၢ်ဒီး ဒ်သိးဒီးယမူယသကိးလၢကနၣ်ဝဲဒၣ် တၢ်ကစီၣ်ဒ်အံၤတကလုာ်မ့ၢ်မုာ်ဒီး အိၣ်ခိးဒိကနၣ်စ့ၢ်ကီး ခါဆူညါသ့စ့ၢ်ကီးဝဲဒၣ်န့ၣ်လီၤ. ဒီးလၢခံကတၢၢ်န့ၣ် မ်တၢ်တံတၢ်တီအကစၢ်ကစၢ်ယွၤ ကအံးလီၤကကွၢ်လီၤဝဲဒၣ် ယပှၤကလုာ်ကညီဖိကိးဒ်နီၢ်ဂၤဒဲး လၢတၢ်လီၢ်အပူၤအတီၤ လၢအိၣ်လၢထံနၢ်ကွၢ်စိမ့ၢ်ဂ့ၤ, အိၣ်ဝဲဒၣ်လၢထံချၢကီၢ်ချၢမ့ၢ်ဂ့ၤ, လၢထံဆၢကီၢ်ဆၢမ့ၢ်ဂ့ၤန့ၣ် မ်သုကပူၤဒုၣ်ပူၤဒါဒီး သုကပှဲၤဒီးတၢ်အိၣ်ဆူၣ်အိၣ်ချ့ တုၤလၢသုတၢ်အိၣ်မူတၢ်လၢတၢ်ပှဲၤတစုန့ၣ်တက့ၢ်.